လၢအဂ့ၤတမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, ပှၤအါတဝီညါယအိၣ်ဒီးတၢ်ကစီၣ်ဖုၣ်ကိာ်တခါနၤ, ဘၣ်ဃးဒီးလၢတၢ်ပိာ်ခွါအိၣ်ဒၣ်တဂၤလဲၤဘိလီၤဝဲဒၣ် diesel န့ၣ် ယဲၢ်ပီၢ် လဲၤဘိလီၤသိဒီး န့ၢ်ဘၣ်လၢသိကျဲကျီၢ်လီၤထံဂီၤ, ဝဲကစၢ်တစဲးဝဲဒၣ်ဘၣ်. 12 သီတနံၤအံၤတၢ်ကစီၣ်လၢမ့ၢ် Amari News ပာ်ဖျါထီၣ်ဝဲဒၣ်, အဝဲအံၤန့ၣ်ဒီး ပှၤလၢဂဲၤလိာ်ကွဲ social media သ့ၣ်တဖၣ်န့ၣ် နတလိၣ်တဲဘၣ်နီၤ, အသုးသ့ၣ်တဖၣ်န့ၣ် အိၣ်ဒီးတၢ်သံဒိးသံကွၢ်ဒီဒူၣ်ဒီထၢဘၣ်ဃးဒီးလၢတၢ်ဂ့ၢ်တခါအံၤ, ဖဲလၢတၢ်ပိာ်ခွါအိၣ်ဝဲဒၣ်တဂၤနီၤ, ဟဲထီၣ်ပာ်ဖျါထီၣ်ဝဲဘၣ်ဃးဒီးလၢအတၢ်လဲၤခီဖျိဖဲ 11 သီဖဲမဟါန့ၣ်, ဖဲလၢအဝဲလဲၤဘိလီၤဝဲဒၣ် diesel ယဲၢ်ပီၢ်လၢသိစဲတဖျၢၣ် လၢအိၣ်ဒၣ်လၢ ตำบลวิชิต อำเภอเมือง จังหวัดภูเก็ต နီၤ, အထံၣ်ဝဲဒၣ်လၢသိအပှ့ၤလီၤဘၣ်အဃိ အဝဲလဲၤဘိလီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤန့ၣ် တကတၢၢ်ညီညီဘၣ်, တမ့ၢ်ထဲသိအပှ့ၤလီၤဘၣ်. ဖဲလၢအဘိလီၤသိဝံၤအလီၢ်ခံန့ၣ် အမီတကါတခိၣ်န့ၣ် အမ့ၣ်အူဂီၤဂီၤဟဲပၢၢ်ထီၣ်, ဒ်သိးလၢတၢ်ဒုးပလီၢ်န့ၣ်မး လၢနမီတကါတခိၣ်အံၤန့ၣ် အတဘၣ်ဂီၢ်ဘၣ်. တအိၣ်န့ၣ်ဒီး အကစၢ်ဆိကမိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤတခါအံၤဒုးဘၣ်ဒီး အကပိာ်ထီၣ်ဝံၤဒုး တကၠိၢ်ဖိဒီးအကလီၤပယၢ်သၢ လၢအတၢ်ဆိကမိၣ်န့ၣ် ဒီး ဘၣ်ဆၣ်သနာ်က့တုၤလၢအဝဲဒိးထီၣ်မီတကါတခိၣ်အံၤဝံၤလီၤဒုး အဝဲ လဲၤဖံးလဲၤမၤ ဒ်သိးလၢအပူၤကွံာ်န့ၣ်လီၤ. လဲၤမၤတၢ်ဝံၤလီၤ ဟဲက့ၤလၢဒၢး, ဘၣ်ဆၣ်သနာ်က့ အမ့ၣ်အူတခါန့ၣ် တမူတကိးသ့ၣ် အတလီၤမၢ်ဘၣ် အတၢ်ကပိာ် အတၢ်ဒုးပလီၢ်အီၤဒုးလီၢ်လီၢ်လီၤ. တၢ်ခိၣ်သးဒီးယိၤတဲဝဲဒၣ် ရၢၣ်အ့ၣ်ကၠါအံၤမး ဘၣ်တၢ်မံၤမံၤကွၢ်, ဝံၤလီၤဒီးအဝဲ လဲၤနီၣ်ဃီၤဝဲအမီတကါတခိၣ်န့ၣ်လၢ အဝဲဒၣ်ပှၤဘှီမီတကအလီၢ်န့ၣ်, ဒီး တုၤလၢလဲၤတုၤလၢပှၤဘှီမီတကအလီၢ်ဘျီဒုး ဆၣ်သ့ၣ်တဖၣ်န့ၣ် မၤကွၢ်န့ၢ်အီၤမး, ဆၣ်သ့ၣ်တဖၣ်န့ၣ် မၤကွၢ်န့ၢ်အီၤဘျီဒုး အိးထီၣ်ဝဲဒၣ်မီတကါတခိၣ်န့ၣ် အသိပူၤန့ၣ်, ဝံၤလီၤန့ၣ် ယိၤတဲဝဲဒၣ်လၢ และแล้วความจริงก็ปรากฏแบบชัดเจนเมื่อตรวจน้ำมันในถัง တၢ်မ့ၢ်တၢ်တီန့ၣ် အိၣ်ဖျါထီၣ်ဝဲဒၣ် ဖဲလၢ ဆၣ်သ့ၣ်တဖၣ်န့ၣ် ကွၢ်လီၤဝဲဒၣ်လၢသိပူၤအပူၤန့ၣ် ခီဖျိလၢမတၤဒုးဃိလဲၣ် ช่างถึงกับต้องอึ้ง နီၤ, ပှၤဘှီတၢ်သ့ၣ်တဖၣ်န့ၣ် ဖုးဘၣ်သးဒိၣ်မး, ထံၣ်ဝဲဒၣ်သိဒီးထံန့ၣ် ကျဲကျီၢ်သး, နမ့ၢ်ကွၢ်န့ၣ် လီၤတံၢ်လီၤဆဲးလီၤ. ယိၤတဲဝဲဒၣ်လၢ แยกชั้นเป็นเลเยอร์ မး, အဝဲ အနီၤဖးသးမုၢ်နီၤလီၤ. သိအိၣ်တၢ်ဖီလာ်, ထံအိၣ်တၢ်ဖီခိၣ်ယကန့ၣ်မး အနီၤဖးသးလီၤတံၢ်လီၤဆဲးလီၤ. ဒီးမီတကါကစၢ်န့ၣ် တဲဝဲဒၣ်ပှၤ လၢတၢ်တဘျီညါအံၤန့ၣ် သးဘၣ်သ့ဃၢၤက့ၤဝဲဒၣ်သးမီတကါအသိပူၤန့ၣ်ယါ, သးဘၣ်လၢာ်က့ခံမၢဒီးယဲၢ်ပီၢ်, ဒီးတကးဒံးဘၣ် သးဘၣ်ပှ့ၤဒီးသိလၢအသီတဘျီကဒီး, သးဘၣ်လီၤဖၢပံၤဝဲဒၣ်ယကါအံၤန့ၣ် ခံဘျီန့ၣ်, သးခိၣ်သ့ၣ်ဂံၢ်ဆါတကဲတဲဝဲဒၣ်, ဒီး ပှၤကါကစၢ်တဂၤန့ၣ် တဲဝဲဒၣ် အဝဲန့ၣ်မ့ၢ်အဆိကတၢၢ်တဘျီလၢသးတၢ်အိၣ်မူအပူၤလီၤ. လၢအပူၤကွံာ်န့ၣ်ဒီး သးတထံၣ်ဘၣ်တၢ်ကီတၢ်ခဲယါနီတဘျီဘၣ်. တၢ်ဂ့ၢ်တၢ်ကျိၤတခါအံၤန့ၣ် ပှၤအါဒံအါဂၤ လၢအဖးဘၣ်ဝဲဒၣ် အထံၣ်ဘၣ်ဝဲဒၣ်န့ၣ် အသုသ့ၣ်တဖၣ်န့ၣ် အိၣ်ဒီးတၢ်သံဒိးသံကွၢ်ဒီဒူၣ်ဒီထၢ ဘၣ်ဃးဒီးတၢ်ဂ့ၢ်တခါအံၤနီၤ. တၢ်ဂ့ၢ်တၢ်ကျိၤတခါအံၤမ့ၢ် သိစဲအတၢ်ကမၣ်ကွၢ်, ဒ်သိးလၢအတလီၤတံၢ်တလီၤဆဲးဘၣ်ဒ်န့ၣ်မး, ဆါသိဒီး သိကျဲကျီၢ်လၢထံ, မ့တမ့ၢ်ဘၣ်န့ၣ် မ့ၢ် ပှၤအိၣ်ဝဲဒၣ်တနီၤနီၤမးလၢ အမၤလံၣ်မၢ်အီၣ်ဆၣ်န့ၣ်, ပှၤစုချ့ခီၣ်ချ့, ချုးတစဲးအီၣ်တစဲး ယကန့ၣ်, အဝဲန့ၣ် ပကဘၣ်အိၣ်ခိးကွၢ်ဒံး မ့ၢ်ပဒိၣ်န့ၣ် ကလဲၤကွၢ်ဝဲဒၣ်, နီၢ်ကီၢ်ပဒိၣ်တကြၢးလၢကလဲၤလီၤကွၢ်ဝဲဒၣ်မး, ဘၣ်ဃးဒီးလၢသိစဲတဖျၢၣ်အံၤ, တၢ်ဘျုး.